မဲၢ်လးတၢ်ဒုး မဲၢ်လးတၢ်လီၢ်မ့ၢ်ဝဲသုးက့နွံ ဝဲၤလီၢ်ခိၣ်သ့ၣ်အိၣ်သူၣ်လီၤသးဘူးဒီးသူမှဲကျိန့ၣ်လီၤ. ဖဲ 1984 လါအ့ဖြ့ၣ် 24 သီ ဒုၣ်ဒါထီၣ်ဒုးမဲၢ်လးတဘျီ ဒုၣ်ဒါလၢဟဲထီၣ်ဒုးတၢ်လီၢ်အံၤမ့ၢ်ဝဲသုးတြိၤ 44 လီၤ. ဖဲ 1986 နံၣ်အပူၤ ပပှၤထီၣ်ဒုးက့ၤဒုၣ်ဒါသုးတြိၤ 44 ဖဲမဲၢ်လးဟီၣ်ကဝီၤအပူၤန့ၣ်လီၤ. ဖဲ 1989 နံၣ် လါဖ့ၤဘြူၤအါရံၤအပူၤ ဒုၣ်ဒါ ခမရ 111, 112, 114, 115, 116, 117 ဒီး 118 တဖၣ် ထီၣ်ဒုးတၢ်လီၢ်အံၤဆူၣ်ဆူၣ်အဃိ ဖဲ 1989 နံၣ် လါအ့ဖြ့ၣ် 18 သီန့ၣ် မဲၢ်လးလီၤကွံာ်ဝဲဆူဒုၣ်ဒါအစုပူၤန့ၣ်လီၤ. ဒီးဒုၣ်ဒါတၢ်ဘၣ်ဒိဘၣ်ထံးအလၢအပှဲၤ ပပာ်ဖျါထီၣ်တသ့ဘၣ်. ဘၣ်ဆၣ်စးထီၣ် 1989 နံၣ် လါဖ့ၤဘြူၤအါရံၤ 18 သီတုၤ လါအ့ဖြ့ၣ် 17 သီ ဒ်စရီတၢ်ပာ်ဖျါအသိး ဒုၣ်ဒါသံ 352 ဂၤ, ဘၣ်ဒိ 1185 ဂၤ, ပပှၤမၤန့ၢ်ကျိ 43 ခိၣ်, ပပှၤသံ 92 ဂၤ, ဘၣ်ဒိ 154 ဂၤ, ဒုၣ်ဒါမၤန့ၢ်ပကျိ 28 ခိၣ်လီၤ. ဖလူတြဲၤတၢ်ဒုး 1984 တုၤ 1990 ဖလူတြဲၤန့ၣ် အိၣ်သူၣ်လီၤအသးဖဲသူမှဲကျိကၢၢ်ခိၣ် ဘူးဒီးဖလူသဝီန့ၣ်လီၤ. ဖလူမ့ၢ်သဝီဖးဒိၣ်တဖျၢၣ်လီၤ. တြဲၤအံၤမ့ၢ်စ့ၢ်ကီးတြဲၤအကါဒိၣ်လၢကီၢ်ဆၢအကျါတဘ့ၣ် လၢတၢ်ဟဲနုာ်ဘၣ်ဘျုးလၢထံဖိကီၢ်ဖိကမျၢၢ်ဒီးကညီတၢ်ပၢၢ်ဆၢအဂီၢ် ခံကပၤယၢ်ပၤလၢာ်လီၤ. ဖဲ 1984 နံၣ် လါအ့ဖြ့ၣ် 29 သီ ဒုၣ်ဒါဟဲထီၣ်ဒုးတြဲၤအံၤတဘျီ တံာ်တာ် 17 သီ ထီၣ်ဝဲတန့ၢ်ဘၣ်အဃိ ဒွဲၣ်ကွံာ်ဖလူသဝီဟံၣ်အူထီၣ်အဖျၢၣ် 30 လီၤ. ဖဲ 1989 နံၣ် လါယူၤလံ 5 သီ ဒုၣ်ဒါသုးတြိၤ 33, 44 တဖၣ် ဟဲထီၣ်ဒုးကဒီးဖလူတြဲၤ ခးလီၤကျိဖးဒိၣ်အါအါဂီၢ်ဂီၢ် ဒုၣ်ဒါအပှၤလၢထီၣ်ဝဲ ဖဲတြဲၤမဲာ်ညါတဖၣ် မ့ၢ်ဝဲ ခမရ 118, 119 တဖၣ် ထီၣ်သဖိပပှၤအခါ ခးလီၤစ့ၢ်ကီးကျိဖးဒိၣ်ဒီး ဖဲလါယူၤလံ 9 သီ ထီၣ်တုၤပဖိး ခီၣ်ထံးပပှၤခးတံၢ်အီၤအဃိ ဘျံးကဒါက့ၤအသးအိၣ်တ့ၢ်တနီၤန့ၣ်လီၤ. လါအီကူး 4 သီ ထဲတနံၤဧိၤန့ၣ် ဒုၣ်ဒါခးလီၤကျိဖးဒိၣ်ခဲလၢာ်အဖျၢၣ် 1617 ဖျၢၣ်, ဖဲတြဲၤမဲာ်ညါ အဝဲသ့ၣ်အသုးရ့ၣ်အိၣ် 10 ဘျဲၣ်, လၢသုးက့ 6 ဟီၣ်ကဝီၤပူၤတၢ်လီၢ်အဂၤမ့ၢ်ဂ့ၤ, လၢသုးရ့ၣ် 10 ဟီၣ်ကဝီၤပူၤမ့ၢ်ဂ့ၤ, ဟူးဂဲၤဝဲလီၤ. ခံလါအတီၢ်ပူၤထီၣ်ဖလူတြဲၤတန့ၢ်ဘၣ်, ဟူးဂဲၤအါထီၣ်ဝဲလၢသုးက့ 6 ဟီၣ်ကဝီၤဒီတဘ့ၣ်အပူၤလီၤ. အဝဲသ့ၣ်ထီၣ်ဒုးကဒီးတြဲၤဆူၣ်ဆူၣ်အဃိ ဖဲ 1989 နံၣ် လါဒံၣ်စဲဘၢၣ် 29 သီ ပပှၤတူၢ်တန့ၢ်လၢၤဘၣ်အဃိ ဘၣ်ပျဲကွံာ်ဖလူတြဲၤလီၤ. ပှၤထီၣ်ဒုးတၢ်တဖၣ်မ့ၢ်ဝဲ ခမရ 4, 13, 16 တဖၣ်လီၤ. နဘျဟး 332 ဒီး ခမရ 94, 13, 16 ဆဲးထီၣ်ကဒီးဆူညါ တၢ်ဒုးကဲထီၣ်လၢကျဲဖဲ 1990 နံၣ် လါယနူၤအါရံၤ 24 သီ မၤန့ၢ်ကဒီးဝဲသ့ၣ်ဘီဘိန့ၣ်လီၤ. ဒုၣ်ဒါဆဲးထီၣ်ကဒီးဆူညါ ဖဲ 1990 နံၣ် လါဖ့ၤဘြူၤအါရံၤ 2 သီ မၤန့ၢ်ကဒီးဝဲဝီၤလ့ၤန့ၣ်လီၤ. တၢ်ဘၣ်ဒိဘၣ်ထံးလၢပဒိးန့ၢ်ဘၣ်စရီစးထီၣ် 1989 လါယူၤ 7 သီ ဒုၣ်ဒါသံ 18 ဂၤ ဘၣ်ဒိ 62 ဂၤ, ပပှၤသံခွံဂၤ ဘၣ်ဒိ 41 ဂၤန့ၣ်လီၤ. ကတၢၢ်တံာ်တၢ်ဒုး, ကတၢၢ်တံာ်သုးကလၢၤမ့ၢ်ကီၢ်ပယီၤသုးပဒိၣ် အသုးကလၢၤလၢအကါဒိၣ်ဖးဒိၣ်တဖျၢၣ်လၢအအိၣ်ဆီလီၤအသး ဖဲပှဲၤလိာ်ကျိကၢၢ်ခိၣ် မုၢ်နုာ်တကပၤဘူးဒီးကတၢၢ်တံာ်သဝီလီၤ. တၢ်လီၢ်အံၤအိၣ်ဖဲဖၣ်ပူၣ်ဒီးကမၤမိၣ် သိလ့ၣ်ကျဲမုၢ်အဖးဖီ, ဒီးမ့ၢ်သုးကလၢၤဂၢၢ်ကျၢၤဖးဒိၣ်တဖျၢၣ်, ဒီးလၢသုးကလၢၤတၢ်ဘံၣ်တၢ်ဘၢအဂီၢ် ပာ်လီၤဝဲမ့ၣ်ပိၢ်ဝးဝး, ကရၢၢ်ဃာ်ဝဲလၢပျံၤထးစကုာ်အမဲာ်ညါ, ဆဲးဃိးဃာ်ဝဲမၢတဖၣ်ဝးတရံးကရၢၢ်လီၤ. မ့ၢ်စ့ၢ်ကီးသုးကလၢၤခီၣ်တဃာ်ဖးဒိၣ်တခါလၢ တၢ်ပာ်ဖှိၣ်တၢ်အီၣ်တၢ်အီ, စုကဝဲၤတၢ်ပီးလီကလုာ်ကလုာ်လၢသုးရ့ၣ်ဟူးဂဲၤလၢ ဖၣ်ပူၣ်ကလံၤထံးတဖၣ်အဂီၢ်လီၤ. ပှၤလၢတီခိၣ်ရိၣ်မဲဒီးဟံးမူဒါလၢသုးကလၢၤအံၤမ့ၢ်ဝဲ ခလရ 80 ခိၣ် သုးခိၣ်တ့ၢ်ဘိၣ်ကၠံလီၤ. လၢတၢ်ကထီၣ်ဒုးမၤန့ၢ်သုးကလၢၤအံၤအဂီၢ် ပှၤပှၤကညီတၢ်ပၢၢ်ဆၢအသုးတဖၣ် တၢၣ်ပီၣ်သကိးဝံၤ ဒ်သိးကသ့ၣ်ညါဘၣ်ကတၢၢ်တံာ်သုးကလၢၤအက့ၢ်အဂီၤအတၢ်အိၣ်သး ဒ်လဲၣ်အဂီၢ် တၢ်ဟ့ၣ်လီၤမူဒါဆူ သုးဒူစိအပှၤသုးခိၣ်ရွှ့ၣ်ယီၤ လၢကလဲၤဘျၢလီၤအသးဒီးဃုသ့ၣ်ညါတၢ်ဂ့ၢ်တၢ်ကျိၤအဂီၢ်လီၤ. အဝဲလဲၤအိၣ်လဲၤဆိးဝဲလၢကတၢၢ်တံာ်သဝီ လၢတဘျုးလါအတီၢ်ပူၤ တုၤဒၣ်လဲာ်လဲၤနုာ်လီၤ လိာ်ကွဲဖျၢၣ်ပှီၢ်လၢသုးကလၢၤပူၤဃုာ်ဒီးနးအဖးအသုးတဖၣ်လီၤ. ခီဖျိလၢနံၣ်ဘၣ်တၢ်ကစီၣ်လၢပှဲၤလံအဖီခိၣ် ဖဲ 1987 နံၣ် လါဖ့ၤဘြူၤအါရံၤ 17 သီ သုးရ့ၣ် သုးကရူၢ်ဒ်အမ့ၢ်သုးဒူစိ စုကဝဲၤခိၣ် သုးဖိတၢ်မၤလိ စံၣ်ဒဲ သ့ၣ်စဲးသုးကရူၢ်တဖၣ် ပာ်ဖှိၣ် 350 ဂၤလီၤ. တၢ်ထီၣ်ဒုးတဘျီအံၤ ပှၤတီခိၣ်ရိၣ်မဲတၢ်တၢတဂၤမ့ၢ်ဝဲသုးခိၣ် ဟဲၣ် လၢသုးဒူစိတခီဒီး ပှၤတီခိၣ်ရိၣ်မဲတၢ်ခံဂၤတဂၤ မ့ၢ်ဝဲသုးခိၣ်လီဝၢ်ဒ့ၣ် သးဝါခးသုးယၤခိၣ်လီၤ. ဒ်သုးအလုၢ်အလၢ်ဒီးသုးတၢ်ဘံၣ်တၢ်ဘၢအဂီၢ် အဝဲသ့ၣ်စးထီၣ်ဟးထီၣ်လၢမၤနၢၤပျီ လၢခီၣ်ကျဲ ထီၣ်နိၣ်ဒ့ကစၢၢ်ဝံၤ လီၤဆူမဲာ်ပးထီၣ်ကဒီး ဝးဃဲၤကျါ တၢ်လူၢ်ဆူမဲာ်ညီလူၢ်တချုး တုၤတၢ်ဒီခိၣ်အိၣ်လံ မုၢ်နၤခီ 10 နၣ်ရံၣ်လံအဃိ မ့ၢ်ဝဲဖဲန့ၣ်လီၤ. မုၢ်တချုးဝါ 4 နၣ်ရံၣ်အဆၢကတီၢ် စးထီၣ်ဟးထီၣ်ကဒီးဒီး လီၤဆူပှၢ်ဒ့ၣ်မုၢ် ဒီးထံသၢထၣ်သဝီအဘၢၣ်စၢၤ အိၣ်ခိးကနၣ်တၢ်ဖဲန့ၣ်တံာ်တာ် 1 နၣ်ရံၣ်ဝံၤ ဟးဆှဲးကွံာ်သဝီဝံၤ လီၤဆူမဲာ်ညီသဝီအခံ လီၤတုၤပှဲၤလိာ်ကျိအနံၤ ဖဲဟါခီ 6 နၣ်ရံၣ် အိၣ်ပတုာ်ဖဲန့ၣ် ဘံၣ်ဘၢဘၢ ဘံၣ်ဘံၣ်ဘၢဘၢလီၤ. အဝဲသ့ၣ်ပျဲလီၤဆိပှၤကလဲၤစှၤကွၢ်တၢ်လီၢ်နွံဂၤ လၢအမ့ၢ်ရွှ့ၣ်ကၠီၣ်, ကၠၤယ့ၣ်, ဘီကၠီၣ်ဟဲ, ဟဲ ဒၣ်ယါ ဒီးပှၤအဂၤခံဂၤလီၤ. လၢပှၤကထီၣ်သုးကလၢၤအဂီၢ် နီၤလီၤပှၤသၢကရူၢ်လၢအမ့ၢ် တၢ, သုးခိၣ်ကၠၤယိာ်ဒီးဆီကအဲတဒူၣ်, ခံ Friday တဒူၣ်ဒီး သၢ စ့ဖိတဒူၣ်လီၤ. ပှၤလၢကဘၣ်ထီၣ်တၢ်ကရူၢ်တဖၣ် ကရူၢ်ဖိတဒူၣ်တၢ်နီၤဖးလီၤအီၤပှၤ 60 ဂၤစုာ်စုာ်, မ့မ့ၢ်သုးလၢအဂၤတဖၣ် ကဘၣ်ခိးဝဲဒုၣ်ဒါအသုးလၢကဟဲတိစၢၤတၢ်တဖၣ်အကျဲလီၤ. တၢ်ထီၣ်ဒုးသုးကလၢၤ, ပှၤနွံဂၤလဲၤထီၣ်ဝံၤ ပှၤအိၣ်တ့ၢ်လၢလီၢ်ခံတဖၣ်စးထီၣ် ခီထံဖဲ 19 သီဂီၤခီ 1 နၣ်ရံၣ်, ကတုၤဆူသုးကလၢၤအဂီၢ် လဲၤကျဲတံာ်တာ်တခီနၣ်ရံၣ်ဝံၤ တုၤဆူသုးကလၢၤအဂီၢ်ထံး အိၣ်ဘှံးအိၣ်ဘှီၣ်ဖဲန့ၣ်လီၤ. နီၤလီၤကဒီးပှၤလၢကဘၣ်လဲၤဒုးနဲၣ်ကျဲပှၤသၢဂၤလၢအမ့ၢ်ဝဲ ရွှ့ၣ်ကၠီၣ်, ဘီကၠီၣ်ဟဲ, ကၠၤယ့ၣ်န့ၣ်လီၤ. ဖဲပှၤကထီၣ်တၢ်ဆၢကတီၢ် နီၤလီၤပာ်ကရူၢ်လၢ တၢ်ကဘၣ်ဟံးတၢ်ဘံၣ်တၢ်ဘၢလွံၢ်တီၤ, တၢ, ဖဲပပှၤဟဲလီၤကျဲတတီၤ, ခံ, ဖဲပပှၤခးကျိဖးဒိၣ်အလီၢ်ခံတတီၤ, သၢ, ဖဲဒုၣ်ဒါဟဲလ့ၣ်လိၤကျဲတတီၤဒီး လွံၢ်, ကျဲဟဲလီၤလၢကတၢတံာ်သဝီတတီၤ, ပှၤဟံးတၢ်ဘံၣ်တၢ်ဘၢကိးတီၤဒဲးပှၤ 200 ဂၤန့ၣ်လီၤ. ဖဲပှၤထီၣ်တၢ်အဆၢကတီၢ် ဒ်သိးတၢ်သီၣ်တၢ်သဲသုတအိၣ်တဂ့ၤအဂီၢ် ကဘၣ်ဘီၣ်လီၤခီၣ်ဖံးဒီးဟးလၢခီၣ်လဲကဲလီၤ. တုၤပှၤခဲလၢာ်အိၣ်ကတီၤအသးဝံၤ ဖဲ 1987 နံၣ် လါဖ့ၤဘြူၤအါရံၤ 19 သီဂီၤခီ 4 နၣ်ရံၣ် 45 မံးနံး အဆၢကတီၢ် ပှၤခဲလၢာ်ထီၣ်သဖိ ဃုာ်ဃုာ်ဒ်တၢ်နဲၣ်လီၤအသိး အိၣ်ဒီးတၢ်မၤသကိး တၢ်ဒိကနၣ်လၢလၢပှဲၤပှဲၤအဃိ လၢ 15 မံးနံးအတီၢ်ပူၤ ပှၤမၤန့ၢ်သုးကလၢၤဒီဖျၢၣ်လီၤ. တုၤတၢ်ဒုးဝံၤ ပှၤရှဲကွၢ်က့ၤတၢ်လီၢ်ဒုၣ်ဒါအစိၣ် အိၣ်တ့ၢ် 10 ဂၤ, ပပှၤဖီၣ်န့ၢ်မူသူယဲၢ်ဂၤလၢအမ့ၢ် သုးခိၣ်တ့ၣ်ဘိၣ်ကၠံ, သုးစကီၤတဂၤ, သုးဖိတဂၤ, ကၠိသရၣ်တဂၤဒီး နဲၣ်မၠ့ၣ်မူ မုၢ်ဂၤမးတ့ၢ်သ့ၣ်တဖၣ်လီၤ. ကယဲၢ်တၢ်ဖိတၢ်လံၤဒ်အမ့ၢ် တၢ်စုကဝဲၤကျိချံဝၣ်သၣ် သုးတၢ်ပီးတၢ်လီတၢ်အီၣ်တၢ်အီတဖၣ် ပပှၤမၤန့ၢ်ခဲလၢာ်လီၤ. လၢပပှၤမၤန့ၢ်တၢ်စုကဝဲၤအါမးအကျါ မူလၢၢ်လၢအမ့ၢ်သုးဒူစိကရူၢ် အပှၤတဂၤမၤန့ၢ်ဝဲ 75 မမတခိၣ်, ပှၤဃ့ၢ်စိာ်အတၢ်ဘၣ်ဆၣ်တပျဲစိာ်ပှၤဘၣ်. မ့ၢ်အဂ့ၢ်ဒ်လဲၣ် အဝဲသ့ၣ်အသုးထံးအိၣ်ဒီးတၢ်အၢၣ်လီၤ လၢပှၤလၢအမၤန့ၢ်ကျိဖးဒိၣ်လၢအနီၢ်ကစၢ်ဒၣ်ဝဲတဂၤန့ၣ် တၢ်ကဟ့ၣ်အခွဲးဆံးယံာ်အဃိ အဝဲက့ၤစိာ်ဒုးနဲၣ်ပၠးပှၤအခိၣ်ဒီး ဒ်တၢ်ကလုၢ်တၢ်အၢၣ်လီၤအီၤအိၣ်ပာ်အသိး အဝဲန့ၢ်ဘၣ်တၢ်အခွဲးတလါလၢကဟးကသုၣ်ဘၣ်ဝဲအဂီၢ်လီၤ. တၢ်ဒုးတဘျီအံၤ ပပှၤမၤဟးဂီၤဒုၣ်ဒါအတၢ်ဖိတၢ်လံၤခဲလၢာ်လီၤလၢစ့ဃီကကွဲၢ်ကးန့ၣ်လီၤ. တၢ်ဒုးတဘျီအံၤအတၢ်ပညိၣ် တမ့ၢ်လၢပှၤကဆ့ၣ်နီၤလၢကတၢတံာ်သုးကလၢၤအလီၢ်အဂီၢ်ဘၣ်. မ့ၢ်ဒ်သိးကမၤဟးဂီၤ မၤတံာ်တာ်ဒုၣ်ဒါတၢ်အီၣ်တၢ်အီ ဒီးကျိချံဝၣ်သၣ် တၢ်စုကဝဲၤတဖၣ်ဒ်သိး ကမၤစၢၤသုးလၢတၢ်ဟူးတၢ်ဂဲၤလၢတၢ်မဲာ်ညါဟီၣ်ကဝီၤအဃိ ဖဲပှၤထီၣ်န့ၢ်သုးကလၢၤဒီး မၤဟးဂီၤတၢ်ဖိတၢ်လံၤခဲလၢာ်ခဲဆ့ဝံၤ သုးကလၢၤအံၤဘၣ်တၢ်ပာ်ကတီၢ်က့ၤအီၤန့ၣ်လီၤ. တၢ်ဟဲက့ၤကဒါက့ၤ ဖဲပပှၤထီၣ်ဟံးန့ၢ်မၤဟးဂီၤသုးကလၢၤတၢ်ခဲလၢာ်ခဲဆ့ဝံၤ ဖဲဂီၤခီ 11 နၣ်ရံၣ်ဆၢကတီၢ် ပပှၤဟဲက့ၤကဒါက့ၤဝဲန့ၣ်လီၤ. ဖဲပပှၤတဖၣ်ဟဲက့ၤခီထံကျိတချုးလၢာ်ဒံးအဆၢကတီၢ် ဒုၣ်ဒါကဘီယူၤယဲၢ်ဘ့ၣ် ဟဲခးလီၤပပှၤလီၤ. တၢ်ဒုးတကတီၢ်အံၤ ပပှၤသံခဲလၢာ်သၢဂၤ, ပာ်ဃုာ်ဒီးသုးခိၣ်ဖိ ကၠၤယ့ၣ်လၢသုးဒူစိတဂၤဒီး ဘၣ်ဒိခဲလၢာ်ဃိးဂၤလီၤ.